လၢ်ဘၣ်အဃိတၢ်ဒီးန့ၣ် ခဲအံၤန့ၣ် ယဟဲဖးန့ၢ်သုဘၣ်ဃးလၢတၢ်လ့ပစီအဂ့ၢ်အကျိၤ, ယကဖးန့ၢ်သု တၢ်သ့ၣ်တဖၣ်အံၤ တၢ်မၤအသးဒ်လဲၣ်အဂ့ၢ်အကျိၤန့ၣ်လီၤ. ဖဲအံၤန့ၣ် တၢ်လ့ပစီဘၣ်ဃးဒီးပိာ်မုၣ်ပိာ်ခွါအဂ့ၢ်အကျိၤန့ၣ်လီၤ. ပကလဲၤကွၢ်တၢ်ဖံးတၢ်မၤတခါအံၤလၢ ဘၣ်ဃးဒီးပိာ်မုၣ်ပိာ်ခွါအဂ့ၢ်အကျိၤန့ၣ်လီၤ. ပကြၢးပာ်သူၣ်ပာ်သးလၢပတၢ်အိၣ်မူပူၤဒ်လဲၣ် ဒီးပကမၤဒ်လဲၣ်န့ၣ်လီၤ. ပထံၣ်ဘၣ်လၢဖဲအံၤန့ၣ် ခံၡမူၤအ့လးအဆၢဒိၣ် 11 အဆၢဖိ 1 တုၤလၢ 12 ဒီး 25 န့ၣ် တပာ်ဖျါဝဲဒၣ် ပဝဲဒၣ်သ့ၣ်တဖၣ်အဂ့ၢ်အကျိၤဒ်လဲၣ်, ပကဆိကမိၣ်ပထံၣ်လိာ်ပာ်, ဖဲန့ၣ်န့ၣ် ပထံၣ်ဘၣ်လၢ ဖဲအတၢ်ဆၢကတီၢ်ဖဲန့ၣ်နီၤ, အဆၢကတီၢ်ဖဲန့ၣ်န့ၣ် ဖဲစီၤပၤတဖၣ်လဲၤထီၣ်ဒီးတၢ်မၤအသးလၢစီၤဒၤဝံးနီၤ, ပကတဲမး မၢလီၤစီၤအၤဟရိၣ် လၢအဝဲ စီၤအၤဟရိၣ်, စီၤယိၤအၤဒီးအခ့အပှၤအိၣ်ဒီးအီၤ, ဒီးအံၣ်စရ့လးခဲလၢာ်န့ၣ် အဝဲသ့ၣ် ပကတဲမး အိၣ်ဒီးအဝဲသ့ၣ်မၤဟးဂီၤပှၤအမိၢ်ဖိ ဒီးကိးဃးရဘးဒီး စီၤဒၤဝံးအိၣ်ဝဲလၢ ယရူၤၡလ့ၣ်အပူၤဖၢမုၢ်န့ၣ် အဆၢကတီၢ်စ့ၢ်ကီးန့ၣ်လီၤ. လၢတၢ်န့ၣ်အဃိတၢ်ဒီးန့ၣ် ပကလဲၤကွၢ်ဖဲအံၤတစဲး ပတၢ်မၤအသးလၢမုၢ်ဟါဒီး စီၤဒၤဝံးဂဲၤဆၢထၢၣ်လၢအလီၢ်မံဒီးဟးဝဲလၢ စီၤပၤအဟံၣ်, ဒီးပကမ့ၢ်ဘၣ်တဲတီတီန့ၣ်နီၤ, ဒီးလၢအဟံၣ်ခိၣ်န့ၣ် ထံၣ်ဝဲဒၣ်ပိာ်မုၣ်တဂၤလၢအလုၢ်ထံ, ဘၣ်ဃးဒီးအလုၢ်ထံန့ၣ်လီၤ. ဒီးပိာ်မုၣ်န့ၣ် အက့ၢ်အဂီၤဃ့ဒိၣ်မးနီၤ, ကွၢ်ဝဲဒၣ်ဖျါဃံဖျါလၤ ဂ့ၤဒိၣ်မးအဂ့ၢ်အကျိၤန့ၣ်လီၤ. ပမ့ၢ်ကွၢ်က့ၤဒီး ဖဲအံၤဒီးလဲၤဝဲဒၣ် ဒီးစီၤဒၤဝံးမၢပှၤလဲၤသံကွၢ်လၢပိာ်မုၣ်အဂ့ၢ်အကျိၤဒီး ပှၤစံးဘၣ်အီၤလၢအဝဲအံၤန့ၣ် မ့ၢ်ဝဲဒၣ်လၢ စီၤ ပမ့ၢ်ဘၣ်တဲနီၤ အဝဲအံၤမ့ၢ်စီၤအ့လံယၤ အဖိမုၣ် နီၢ်ဘၤသၡ့ဘး ပှၤဃ့သးဖိ စီၤအူရံယၤအမါ ပှၤတဲဘၣ်အီၤလီၤတံၢ်လီၤဆဲးလီၤ. ဘၣ်ဆၣ်သနာ်က့ဒီး ဖဲအံၤန့ၣ် ပထံၣ်ဘၣ်လၢစီၤဒၤဝံးမၢလီၤဝဲဒၣ်ကလူးတဖၣ်ဒီးဟံးန့ၢ်အီၤ, သ့ၣ်ညါဝဲလံတက့ၢ်ဒီးဟံးန့ၢ်ဝဲဒၣ်, ဟံးန့ၢ်အီၤဒီးမံဃုာ်ဒီးအီၤ, ပကတဲမးလၢအကဆီလံလၢတၢ်တကဆှီဘၣ်အပူၤ အဝဲမၤဒၣ်နီၤ, ဒီးပိာ်မုၣ်န့ၣ် ပကတဲမးလၢ အဝဲမံဃုာ်လီၤဒီးပိာ်မုၣ်န့ၣ်က့ၤကဒါက့ၤလီၤနီၤ, ပိာ်မုၣ်န့ၣ်က့ၤကဒါက့ၤလၢအဟံၣ်အဃီဒၣ်ဝဲလီၤနီၤ. ဒီးဖဲအံၤန့ၣ် ပိာ်မုၣ်န့ၣ် အဝဲက့ၤဝံၤအလီၢ်ခံန့ၣ် အဝဲဒၢထီၣ်ဝဲ, ပိာ်မုၣ်န့ၣ်ဒၢထီၣ်ဒီးစံးဘၣ်စီၤဒၤဝံးဒီး စံးဝဲဒၣ် ယဒၢထီၣ်လံ, ယဒၢထီၣ်လံအဂ့ၢ်အကျိၤန့ၣ် ပိာ်မုၣ်န့ၣ်တဲဘၣ်စီၤဒၤဝံးဒ်န့ၣ်နီၤ. လၢခံက့ၤဒီးစီၤဒၤဝံးန့ၣ် မၢလီၤဝဲဒၣ်ဆူ စီၤအၤနီၤ, စီၤယိၤအၤအအိၣ်ဒီးစံးဝဲဒၣ် မၢပှၤဃ့သးဖိစီၤအူရံယၤဟဲက့ၤ, ဟဲဆူယအိၣ်တက့ၢ်, အမၢလီၤပှၤ, ပမ့ၢ်ဘၣ်တဲန့ၣ်နီၤ အမၢလီၤဝဲဒၣ် စီၤအူရံယၤ, စီၤအူရံယၤကဟဲက့ၤဆူအဟံၣ်ဒီးပမ့ၢ်တဲနီၤ, ဒ်သိးဒီး စီၤအူရံယၤဆူစီၤဒၤဝံးအအိၣ်စ့ၢ်ကီးလီၤနီၤ. လၢခံက့ၤဒီး ပမ့ၢ်ကွၢ်က့ၤလၢတၢ်မၤအသးသ့ၣ်တဖၣ်န့ၣ် စီၤအူရံယၤဟဲက့ၤဝဲဒီး စီၤဒၤဝံးသံကွၢ်အီၤလၢဘၣ်ဃးလၢတၢ်ဒုးအဂ့ၢ်အကျိၤ, ပှၤဂီၢ်မုၢ်အအိၣ်မုာ်အဂ့ၢ်အကျိၤ, ဒီးတၢ်ဒုးအအိၣ်အဘီၣ်အညီအဂ့ၢ်အကျိၤသ့ၣ်တဖၣ်စ့ၢ်ကီးနီၤ. ဒီးလၢခံက့ၤဒီး ပမ့ၢ်ဘၣ်ကွၢ်တၢ်ဖံးတၢ်မၤသ့ၣ်တဖၣ်န့ၣ် အိၣ်ကတဲာ်ကတီၤပာ်ဖဲအံၤန့ၣ် စီၤဒၤဝံးစံးဘၣ်စီၤအူရံယၤ လဲၤထီၣ်ဆူနဟံၣ်ဒီး က့ၤ ပကမ့ၢ်ဘၣ်တဲန့ၣ်နီၤ, သ့နခီဒီး သ့နခီဒီးက့ၤမံဃုာ်ဒီးနမါ အဲၣ်ဒိးတဲဝဲဒ်န့ၣ်နီၤ အခီပညီန့ၣ်နီၤ. ဖဲန့ၣ်စီၤအူရံယၤ ဟးထီၣ်လၢစီၤပၤအအိၣ်ဒီးအိၣ်ဝဲ အိၣ်ဒီးတၢ်အီၣ်ပိာ်အခံ, တၢ်အီၣ်တၢ်အီပိာ်အခံ လၢစီၤပၤအအိၣ်လီၤနီၤ. တၢ်အီၣ်တၢ်အီပိာ်အခံလၢစီၤပၤအအိၣ် လၢလၢပှဲၤပှဲၤလီၤ. ဘၣ်မနုၤအဃိလဲၣ်နီၤ, ဖဲန့ၣ်စီၤအူရံယၤန့ၣ် အဝဲတက့ၤဆူအမါအအိၣ်ဘၣ်, ဒီးအမံဝဲဒၣ်ဖဲကျဲးစၢးခီၣ်ထံးလီၤနီၤ, ဖဲစီၤပၤအနူၢ်, ဖဲစီၤပၤကျဲးစၢးအခီၣ်ထံးနီၤ, အဝဲမံဝဲဖဲန့ၣ်လီၤ. ဒီးတလဲၤလီၤဘၣ်ဆူအဟံၣ်စ့ၢ်ကီးဘၣ်နီၤ, တဲဝဲဒၣ်ဒ်န့ၣ်. ဘၣ်ဆၣ်သနာ်က့ဒီးဖဲအံၤန့ၣ် ဒုးနဲၣ်ဝဲဒၣ်စီၤဒၤဝံးနီၤ, ပှၤဟဲတဲဘၣ်စီၤဒၤဝံးလၢ စီၤအူရံယၤန့ၣ် တက့ၤလီၤဘၣ်ဆူအဟံၣ်ဘၣ်, လၢတၢ်န့ၣ်အဃိတၢ်ဒီးန့ၣ် အဝဲလဲၤတဲဘၣ်စီၤဒၤဝံးနီၤ. ဒီးပကနဲမးစီၤဒၤဝံးစံးဘၣ်စီၤအူရံယၤလၢ ပကတဲမး နဟဲက့ၤလၢနကျဲကပူၤတမ့ၢ်ဧါ တဲဝဲဒၣ်နီၤ. ဘၣ်ဆၣ်သနာ်က့ဒီး တၢ်ဂ့ၢ်ဝဲန့ၣ် တမ့ၢ်လၢပှၤဟဲက့ၤလၢပှၤကျဲကပူၤတမ့ၢ်ဘၣ်နီၤ. မ့မ့ၢ်တခီဒီး ခီဖျိလၢစီၤဒၤဝံးန့ၣ် အတၢ်ကမၣ်အိၣ်ပာ်လံ, လၢတၢ်န့ၣ်အဃိ အကိးက့ၤဝဲဒၣ်ပှၤဝၤ, ဒီးပှၤဝၤကဟဲက့ၤမံဒီးအမါ, ဒီးဒ်သိးဒီးကကဲထီၣ်ဝဲဒၣ်ဒီမါဝၤန့ၣ်နီၤ, ဒီးမ့ၢ်ဘၣ်ဒီးအတၢ်ကမၣ်သုတဖျါတဂ့ၤနီၤ, အတၢ်အကမၤဘံၣ်မၤဘၢဝဲအဂ့ၢ်အကျိၤအဃိန့ၣ်လီၤနီၤ. လၢတၢ်န့ၣ်အဃိဒီး စီၤအူရံယၤ က့ၤစံးဆၢဘၣ်အီၤအဂ့ၢ်အကျိၤဒ်လဲၣ်နီၤ. ဖဲအံၤန့ၣ်နီၤ စီၤအူရံယၤစံးဘၣ်စီၤဒၤဝံးနီၤ, တလါန့ၣ် ပကတဲအံၣ်စရ့လးဒီးယူဒၤအိၣ်ဝဲလၢ ပကတဲမးတၢ်ဒုးပျီပူၤမးနီၤ. လၢတၢ်န့ၣ်အဃိ ယဲယၤန့ၣ် ယကက့ၤဆူယဟံၣ်ဒီးယကမုာ်လၤသးခုမးနီၤ, ဒီးယခိၣ်ယနၢ်သ့ၣ်တဖၣ်အိၣ်လၢတၢ်ဒုးပျီပူၤနီၤ, ယကမုာ်လၤသးခုလၢဟံၣ်ဖိဃီပူၤန့ၣ် ဘၣ်ကကြၢးဧါ နသးမူဝဲနီၤ, ယွၤမူဝဲအဃိတၢ်လီၤန့ၣ်နီၤ ယတမၤတၢ်ဂ့ၢ်တၢ်ကျိၤဒ်န့ၣ်အသိးဘၣ်နီၤ. တဲဝဲ လၢခံက့ၤဒီး ပမ့ၢ်ဘၣ်တဲန့ၣ် စီၤဒၤဝံးတဲ okay မ့ၢ်ကန့ၣ်အိၣ်နီၤ. ဖဲအံၤန့ၣ် စီၤအူရံယၤ အိၣ်လၢမုၢ်တနံၤစ့ၢ်ကီးနီၤ, အိၣ်ဖဲအံၤစ့ၢ်ကီးတနံၤလီၤနီၤ. မ့ၢ်ဝံၤန့ၣ် ယကပျၢ်နၤနီၤ စီၤအူရံယၤနီၤ. ဖဲန့ၣ်ဒီး စီၤအူရံယၤအိၣ်ဝဲလၢယရူၤၡလ့ၣ်လၢမုၢ်တနံၤန့ၣ်ဒီး လၢမုၢ်ဆ့ၣ်ထီၣ်တနံၤန့ၣ်လီၤနီၤ. စီၤအူရံယၤန့ၣ် အိၣ်ဝဲဖဲန့ၣ်စ့ၢ်ကီးလီၤနီၤ. ဒီးဖဲန့ၣ် ပထံၣ်ဘၣ်လၢစီၤဒၤဝံးစံးဘၣ်ကလိၤန့ၣ်လၢနဘၣ်စံးလၢစီၤအူရံယၤနီၤ, စီၤယိၤအးဒ်အံၤလီၤ. နဘၣ်စံးစီၤယိၤအးဒ်အံၤလီၤနီၤ. မ့ၢ်တဲန့ၣ်နီၤ ဘီအိၣ်နၤအိၣ်န့ၣ် ကဘၣ်အိၣ်ထဲတဂၤလီၤ. အဝဲန့ၣ်စီၤဒၤဝံးအတၢ်ကူၣ်န့ၣ် ဖးနးညါမးနီၤ. အဝဲန့ၣ်ဘၣ်ဃးလၢပိာ်မုၣ်ပိာ်မၢၤအဂ့ၢ်အကျိၤနီၤ, လၢပှၤဖှီၣ်ပှၤမၢၤအဂ့ၢ်အကျိၤလီၤနီၤ. လၢတၢ်န့ၣ်အဃိဒီးထဲတဂၤလီၤနီၤ. ပမ့ၢ်တဲန့ၣ် ဖဲအံၤန့ၣ် ဒုးဆူၣ်ထီၣ်တၢ်ဒုးနီၤ ထီဒါဝ့ၢ်န့ၣ် ဒီးမၤဟးဂီၤအီၤနီၤ, ပကတဲမး မၤဟးဂီၤကွံာ်ဝ့ၢ်န့ၣ်မးနီၤ. ဒီး ပကတဲမးနီၤ မၤဟးဂီၤကွံာ်အီၤဝ့ၢ်န့ၣ် ဒီးပမ့ၢ်ကွၢ်က့ၤလၢလၢခံက့ၤန့ၣ် အဝၤသံလီၤနီၤ. ပတတဲအါတဲစးလၢတၢ်ဂ့ၢ်တၢ်ကျိၤခါန့ၣ်လီၤဘၣ်နီၤ. ပတတဲအါတဲစးလီၤ. ပကလဲၤလၢ 1 ကရံၣ်သူး အဆၢဒိၣ် 6 အဆၢဖိ 12 တုၤလၢ 20 န့ၣ် တၢ်ကွဲးအသးဒ်လဲၣ်န့ၣ် ပကလဲၤကွၢ်ဖဲန့ၣ်တစဲးဖိနီၤ. အဝဲန့ၣ်စီၤပီလူးအတၢ်ကွဲးဝဲဘၣ်ဃးလၢပှၤ ကရံၣ်သူးဖိသ့ၣ်တဖၣ်အဂီၢ်လီၤနီၤ. တၢ်ခဲလၢာ်န့ၣ် မ့ၢ်တီမ့ၢ်လိၤလၢယဂီၢ်ဘၣ်ဆၣ်သနာ်က့န့ၣ် တဲဒၣ် ဒီးတၢ်ခဲလၢာ်မ့ၢ်အါထီၣ်တၢ်ဘျုး မ့ၢ်မၤအါထီၣ်ဒီးတၢ်ဘျုး, တၢ်ဘျုးတမ့ၢ်ဘၣ်တၢ်ခဲလၢာ်မ့ၢ်တီမ့ၢ်လိၤလၢယဂီၢ်ဘၣ်ဆၣ်ဒီး ယတအိၣ်ဘၣ်လၢတၢ်စိတၢ်ကမီၤအဖီလာ်ဘၣ်နီၤ. တၢ်တီတၢ်လိၤမ့ၢ်အိၣ်န့ၣ်နီၤ ယတအိၣ်ဘၣ်လၢတၢ်စိတၢ်ကမီၤအဖီလာ်ဘၣ်နီၤ. အဲၣ်ဒိးတဲဝဲန့ၣ်နီၤ. နီတမံၤဘၣ်, တၢ်စိတၢ်ကမီၤတအိၣ်ဘၣ်နီၤ. လၢခံနီၤ တၢ်အီၣ်တၢ်အီမ့ၢ်လၢပဟၢဖၢအဂီၢ်လီၤနီၤ. ပအီၣ်တၢ်အီတၢ်န့ၣ်လၢပဟၢဖၢအဂီၢ်, ပဟၢဖၢန့ၣ်စ့ၢ်ကီးန့ၣ် မ့ၢ်လၢတၢ်အီၣ်တၢ်အီအဂီၢ်စ့ၢ်ကီးနီၤ. ပဒၣ်တၢ်ခံမံၤလၢာ်န့ၣ် တၢ်ခံမံၤလၢာ်နီၤ ယွၤကမၤဟးဂီၤကွံာ်အီၤ တၢ်ခံမံၤလၢာ်လီၤနီၤ. တၢ်ခံမံၤလၢာ်န့ၣ် ကစၢ်ယွၤကမၤဟးဂီၤကွံာ်အီၤလီၤ တဲဒၣ်နီၤ. မ့တမ့ၢ်ဘၣ်လၢတၢ်ကမၤကမၣ်မုၣ်မၤကမၣ်ခွါအဂီၢ်ဘၣ်, မ့ၢ်လၢကစၢ်အဂီၢ်ဒီး ကမ့ၢ်နီၤ ဒီးကစၢ်မ့ၢ်လၢပနီၢ်ခိအဂီၢ်လီၤနီၤ. ကစၢ်န့ၣ် ကမ့ၢ်ဒၣ်လၢပနီၢ်ခိအဂီၢ်နီၤ. ပမ့ၢ်တဲလၢပတဘၣ်မၤကမၣ်မုၣ်မၤကမၣ်ခွါဒီးပိာ်မုၣ်ပိာ်မၢၤအဂ့ၢ်အကျိၤဘၣ်နီၤ. အဝဲန့ၣ် ပဘၣ်ပလီၢ်ပသးလၢပတၢ်အိၣ်မူပူၤစ့ၢ်ကီးလီၤ. ဒီးဖဲအံၤန့ၣ် ယွၤမၤဂဲၤဆၢထၢၣ်က့ၤကစၢ်န့ၣ်ဒီး ကမၤဂဲၤဆၢထၢၣ်က့ၤပဝဲဒၣ်စ့ၢ်ကီးလၢတၢ်အစိကမီၤဒၣ်ဝဲလီၤ. လၢတၢ်ဂီၤပသ့ၣ်ညါလၢပနာ်ကစၢ်ခရံာ်န့ၣ် ခီဖျိလၢကစၢ်ယွၤဒုးမူထီၣ်က့ၤကစၢ်ခရံာ်အဃိစ့ၢ်ကီးန့ၣ် ပဝဲဒၣ်စ့ၢ်ကီးန့ၣ် ကစၢ်ယွၤကဒုးမူထီၣ်က့ၤပှၤဖဲပသံဝံၤအလီၢ်ခံန့ၣ်လီၤ. ပနာ်အီၤဒ်န့ၣ်လီၤနီၤ. ဒီးမ့တမ့ၢ်သုတသ့ၣ်ညါဘၣ်လၢသုနီၢ်ခိတဖၣ်န့ၣ် မ့ၢ်ခရံာ်အဂီၤတဖၣ်ဘၣ်. ပတသ့ၣ်ညါလၢပနီၢ်ခိန့ၣ် မ့ၢ်ခရံာ်အဂီၤတဖၣ်ဘၣ်. မၤသးဒ်န့ၣ်ဒီး မ့ၢ်ပကတဲနီၤ မ့ၢ်ယကဟံးန့ၢ်ခရံာ်အဂီၤတဖၣ်ဒီး ပာ်အီၤလၢပှၤဃဲသ့ၣ်မုၣ်အဂီၤတဖၣ်န့ၣ် ပမ့ၢ်ဘၣ်တဲပတၢ်အိၣ်မူန့ၣ် ပမ့မ့ၢ်ဝဲဒၣ်ခရံာ်အက့ၢ်အဂီၤလီၤနီၤ. ပလဲၤပစံၣ်တဲၤတဲလီၤတၢ်မ့ၢ်ဂ့ၤ ပမၤတၢ်မ့ၢ် အဝဲန့ၣ်မ့ၢ်ခရံာ်အက့ၢ်အဂီၤခဲလၢာ်လီၤ. ခရံာ်ကတိၤတၢ် ခရံာ်ဒိလီၤဝဲဒၣ်လၢအဝဲအံၤန့ၣ်မ့ၢ်ဒၣ်လၢယၤနီၤ. ဖဲစီၤပီလူး စီၤစီလူးဟဲမၤတံာ်တာ်ဝဲဒၣ်အပှၤသ့ၣ်တဖၣ် ပကတဲနီၤ ပှၤတၢ်မၢဖိသ့ၣ်တဖၣ်အခါန့ၣ် အဝဲကတိၤတၢ်စီၤစီလူးန့ၣ် ဝဲအံၤလီၤနီၤ. အဝဲန့ၣ်မ့ၢ်ဒၣ်လၢခရံာ်အက့ၢ်အဂီၤန့ၣ်မ့ၢ်ဒၣ် ကစၢ်ခရံာ်လီၤနီၤ. ပက့ၢ်ပဂီၤန့ၣ် မ်အသုတမၤသးဒ်န့ၣ်တက့ၢ်. မ့ၢ်သုတသ့ၣ်ညါဘၣ်လၢ ပှၤလၢအစဲဘူးလိာ်အသးဒီး ပှၤဃဲသ့ၣ်မုၣ်တဂၤမ့ၢ်အနီၢ်ခိနီတဂၤဃီဘၣ်ဧါ. ပှၤမ့ၢ်အစဲဘူးဒီးပှၤဃဲသ့ၣ်မုၣ်တဂၤန့ၣ် ကဲဝဲဒၣ် ပကဲဝဲဒၣ်နီတဂၤဃီနီၤ. အဂ့ၢ်ဒ်အံၤ, ပှၤခံဂၤကကဲထီၣ်လၢတၢ်ညၣ်တပူၤဃီလီၤ. ပှၤခံဂၤန့ၣ်ကဲထီၣ်တၢ်ညၣ်တပူၤဃီလီၤ. လၢတၢ်န့ၣ်အဃိဒီး ပကြၢးပာ်သူၣ်ပာ်သးလၢတၢ်လ့ပစီလၢပိာ်မုၣ်ပိာ်မၢၤအပူၤန့ၣ် ပဘၣ်ပလီၢ်ပသးလၢ ပမ့မ့ၢ်ပှၤလၢအမၤတၢ်မၤလၢကစၢ်ယွၤအပူၤန့ၣ် အဝဲန့ၣ်ကြၢးလၢပပာ်သူၣ်ပာ်သးတၢ်ဂ့ၢ်စ့ၢ်ကီးအဝဲန့ၣ်လီၤ. ဒီးဖဲဒီးစံးဝဲဒၣ် 1 မိၤၡ့ အဆၢဒိၣ် 2 အဆၢဖိ 24, မ့မ့ၢ်ပှၤလၢအစဲဘူးလိာ်အသးဒီးကစၢ်န့ၣ်မ့ၢ်အသးတဖျၢၣ်ဃီလီၤ. ပမ့ၢ်စဲဘူးလိာ် ပသးဒီးကစၢ်န့ၣ်မ့ၢ်ဒၣ် ပသးတဖျၢၣ်ဃီလၢတၢ်ဂ့ၢ်ဝဲန့ၣ်လီၤ. ပဘၣ်ဃ့ဟးဆှဲး, ဟးဆှဲးကွံာ်တၢ်မၤကမၣ်မၣ်ခွါ, ဒီးကယဲၢ်တၢ်မၤကမၣ်တမံၤလၢ်လၢ် လၢပှၤကညီမၤဝဲ, တဘၣ်ဃးဘၣ်ဒီးပနီၢ်ခိဘၣ်. ပမ့မ့ၢ် ပှၤလၢအမၤကမၣ်ပိာ်မုၣ်ပိာ်မၢၤန့ၣ် မၤကမၣ်အနီၢ်ခိဒၣ်ဝဲလီၤ. ပမ့ၢ်မၤကမၣ်ပိာ်မုၣ်ပိာ်မၢၤန့ၣ် မ့ၢ်ဒၣ်ပမၤကမၣ်ပနီၢ်ခိလီၤ. သုနီၢ်ခိမ့ၢ်တၢ်လုၢ်ဟံၣ်ဘၣ်ဃးဒီးသးစီဆှံအိၣ်လၢသုပူၤ, လၢသုန့ၢ်လၢယၤ, န့ၢ်လၢယွၤ, ဒီးသုတမ့ၢ်ဘၣ် သုတၢ်အိၣ်သူဝဲဘၣ်န့ၣ် မ့ၢ်သုတသ့ၣ်ညါဘၣ်, ပတသ့ၣ်ညါဘၣ်. အဝဲန့ၣ် ပနီၢ်ခိန့ၣ်မ့ၢ်ဟဲလၢကစၢ်ယွၤလီၤ. အဂ့ၢ်ဒ်အံၤ, အဂ့ၢ်ဒ်အံၤ, တၢ်ပှ့ၤက့ၤသုလၢအပှ့ၤလီၤ. မၤသးဒ်န့ၣ်ဒီး မၤလၤကပီၤယွၤလၢသုနီၢ်ခိသုနီၢ်ကစၢ်တက့ၢ်. ကစၢ်ယွၤပှ့ၤပှၤလံ, ပတဘၣ်မၤသးဒ်သိးဒီး စီၤဒၤဝံးအတၢ်ဖံးတၢ်မၤအတၢ်ဟူးတၢ်ဂဲၤအသိးန့ၣ်ဘၣ်. ဖဲန့ၣ် ကလၤတံအဆၢဒိၣ် 5 အဆၢဖိ 16 တုၤလၢ 26 န့ၣ် တဲဘၣ်ပှၤဒ်လဲၣ်စ့ၢ်ကီးန့ၣ် ပကြၢးပာ်သူၣ်ပာ်သးန့ၣ်လီၤ. ဖဲန့ၣ် ဘၣ်ဆၣ်ဒီးယစံးယဲ, လဲၤတၢ်လၢသးအပူၤတက့ၢ်, ဒီးသုညၣ်အသးကွံတၢ်န့ၣ် သုတမၤလၢထီၣ်ပှဲၤထီၣ်တဂ့ၤ. ပညၣ်အသးကွံတၢ်န့ၣ်အိၣ်မ့ၢ်နီၤ, လၢဟီၣ်ခိၣ်ချၢန့ၣ် ပညၣ်အသးကွံတၢ်န့ၣ်အိၣ် လၢပတၢ်ဖံးတၢ်မၤပူၤ ပတၢ်လဲၤတၢ်က့ၤပူၤန့ၣ် အိၣ်ဝဲစ့ၢ်ကီးလီၤ. ဖဲအံၤန့ၣ် ပကတဲဘၣ်ဃးလၢ အအံၤန့ၣ် တၢ်ညၣ်အသးကွံန့ၣ်ထီဒါသးဒီး, ဒီးသးအသးကွံတၢ်န့ၣ်ထီဒါတၢ်ညၣ်, တၢ်ညၣ်ဒီးသးန့ၣ်တဒ်သိးဘၣ်. လၢတၢ်န့ၣ်အဃိဒီး ပကြၢးပာ်သူၣ်ပာ်သးလၢ တၢ်ညၣ်န့ၣ် ဘၣ်ဃးလၢနီၢ်ခိတကပၤ, သးန့ၣ်လၢနီၢ်သးတကပၤ, အဝဲန့ၣ်မ့ၢ်တၢ်ထီဒါလိာ်သး, ထီဒါလိာ်သး အဃိဒီးတၢ်လၢ ပကတဲမး သုတဆၢမၤဘၣ်န့ၣ် သုမၤလီၤ. တၢ်လၢပတဆၢမၤဘၣ်န့ၣ် ပမၤဘၣ်အီၤတၢ်ဂ့ၢ်ဝဲန့ၣ်လီၤ. ပကြၢးပာ်သူၣ်ပာ်သးလၢတၢ်ဂ့ၢ်ခါန့ၣ်စ့ၢ်ကီး, ဘၣ်ဆၣ်ဒီးသးန့ၣ်မ့ၢ်ဆၢသုဒီး သုတအိၣ်ဘၣ်လၢတၢ်သိၣ်တၢ်သီအဖီလာ်ဘၣ်. ပသးမ့ၢ်ဆၢပှၤန့ၣ် တၢ်သိၣ်တၢ်သီတအိၣ်လၢဖီလာ်ဘၣ်. ပကြၢးပာ်သူၣ်ပာ်သးစ့ၢ်ကီးလီၤ. တၢ်မၤဘၣ်ဃးဒီးတၢ်ဖံးတၢ်ညၣ်တဖၣ် အိၣ်ဖျါဝဲလီၤ. မ့ၢ်အအံၤ တၢ်မၤကမၣ်မၣ်ခွါ တၢ်အဲၣ်တလံၤအဲၣ်တဘီ, တၢ်အဲၣ်တလံၤအဲၣ်တဘီ ဒီး ပကတဲန့ၣ်မး တၢ်သးကတၢၢ်, တၢ်ဘါတၢ်ဂီၤ တၢ်ဟီၣ်တၢ်ယီၤ တၢ်မၤကဒါပမဲာ်, ပကတဲန့ၣ်မးလၢတၢ်ထီဒုၣ်ထီဒါ တၢ်အ့ၣ်လိာ်ဆိးက့လိာ်, တၢ်ခိးထဲလိာ်သိးလိာ်အသး, တၢ်သးဒိၣ်တၢ်သးဟ့ တၢ်ဂ့ၢ်လိာ်ဘှီလိာ်, ဒီးတၢ်လီၤမုၢ်လီၤဖးသ့ၣ်တဖၣ်တၢ်ဂ့ၢ်ဝဲန့ၣ်ပမၤအီၤ, လီၤဖးတၢ်အစုတလီၤဃုာ်ဘၣ်, တၢ်အစုတလီၤဃုာ်ဘၣ်စ့ၢ်ကီးပာ်ဝဲစ့ၢ်ကီးလီၤ. တၢ်သးကါ တၢ်မၤသံပှၤကညီ တၢ်အီၣ်မူးအီသံး တၢ်မၤပှဲၤဝဲ ပှဲၤဝီဝီဒီးတၢ်ဒ်န့ၣ်အသိးတဖၣ်န့ၣ်, တၢ်ဒ်န့ၣ်အသိးတဖၣ်လီၤ. တၢ်ခဲလၢာ်တၢ်တဖၣ်န့ၣ်လီၤ. တၢ်လၢယစံးပာ်သုန့ၣ် ယစံးပာ်ကဒီးသု, စီၤပီလူးကတိၤဝဲနီၤ, တၢ်ခါန့ၣ် တိၤဘၣ် ပှၤတံၤမသ့းဖိသ့ၣ်တဖၣ်လၢ ပှၤလၢအမၤကမၣ်တၢ်ဒ်န့ၣ်တဖၣ်န့ၣ် တန့ၢ်ဘၣ်သါယွၤအဘီအမုၢ်ဘၣ်. ပှၤမၤတၢ်ဒ်န့ၣ်အသိးတဖၣ်တန့ၢ်ဘၣ်သါ, မ့မ့ၢ်တၢ်အသးသၣ်န့ၣ် မ့ၢ်တၢ်အဲၣ်တၢ်ကွံ တၢ်သူၣ်ခုသးခု, ဒီးတၢ်ဃူတၢ်ဖိး တၢ်ဝံသးစူၤ တၢ်သူၣ်စူၤသးစူၤ တၢ်မၤဂ့ၤတၢ် တၢ်စူၢ်တၢ်နာ်သးသ့ၣ်တဖၣ်န့ၣ်, တၢ်ဆီၣ်လီၤပသး, တၢ်ခိးသူၣ်ခိးသးသ့ၣ်တဖၣ်န့ၣ်လီၤ. ဒ်န့ၣ် တၢ်ဒ်န့ၣ်အသိးတဖၣ်အံၤ တၢ်သိၣ်တၢ်သီလၢအတြီန့ၣ် တအိၣ်ဝဲနီတမံၤဘၣ်နီၤ. တၢ်သိၣ်တၢ်သီလၢအတြီန့ၣ် တအိၣ်ဝဲနီတမံၤဘၣ်. ပကြၢးပာ်သူၣ်ပာ်သးစ့ၢ်ကီးလီၤ. ပှၤလၢအဘၣ်ဃးဒီးခရံာ်တဖၣ်န့ၣ် ပျၢ်ထီၣ်အဖံးအညၣ်အိၣ်ဒီးအသးစၢတၢ်ဒီး အတၢ်သးကွံတဖၣ်လၢထူၣ်စုညါအလိၤလီၤ. အသးကွံတၢ်လၢထူၣ်စုညါအလိၤစ့ၢ်ကီးလီၤ. လၢတၢ်န့ၣ်အဃိတၢ်ဒီး ပမ့ၢ်မူလၢသးန့ၣ်အပူၤဒီး မ်ပလဲၤတၢ်လၢသးန့ၣ်အပူၤတက့ၢ်. ပဘၣ်ပာ်သူၣ်ပာ်သးလၢတၢ်အံၤတခါန့ၣ်စ့ၢ်ကီး, မ်ပသုတမၤ, မ်ပသု ပကတဲမး ပသုတဆၢမံၤဟူသၣ်ဖျါ ကလီကလီဒီးမၤသးထီၣ်လိာ်ပသး ဒီးသးကါလိာ်ပသးတက့ၢ်နီၤ. ပအဲၣ်ဒိးလၢပမံၤဟူသၣ်ဖျါအဃိတၢ်ဒီး ပမၤသးထီၣ်လိာ်ပသးဒီး ပမၤ ပကတဲမးနီၤ ပမၤသးစၢ်လိာ်ပသးတၢ်ဂ့ၢ်တခါန့ၣ်နီၤ. လၢတၢ်န့ၣ်အဃိတၢ်ဒီးန့ၣ် ပကက့ၤဖးကွၢ်လၢပတၢ်အိၣ်မူပူၤနီၤ, လၢလံာ်စီဆှံ အတၢ်ပာ်ဖျါဝဲအိၣ်ဝဲအါမးလၢပတၢ်အိၣ်မူပူၤစ့ၢ်ကီးလီၤ. ဖဲအံၤန့ၣ်ပကလဲၤလၢ လၢတၢ်န့ၣ်အဃိတၢ်ဒီး ပထံၣ်ဘၣ်လၢလံာ်တၢမိၤၡ့န့ၣ်ပာ်ဖျါဝဲဝံၤလံ, ဒီးတကးဒံးဘၣ်လၢ လံာ်ကရံၣ်သူးန့ၣ်တဲဖျါဝဲ, ဒီးတကးဒံးဘၣ်လၢ လံာ်ကလၤတံကိးပူၤန့ၣ်တဲဖျါစ့ၢ်ကီးလီၤ. မ်ကစၢ်ယွၤကဒုးနဲၣ်သု, ကဒုးနဲၣ်သု သ့ၣ်ညါ, ကဒုးသ့ၣ်ညါသုဒီးနၢ်ပၢၢ်လၢသုလၢ သုလၢတၢ်ဖးလံာ်စီဆှံအပူၤန့ၣ်တက့ၢ်နီၤ. တၢ်ဘျုးဒိၣ်မးလၢသုကွၢ်ဝဲဒၣ်လၢယ live တခါအံၤနီၤ, ယစံးဘျုးက့ၤသုလၢသုတၢ်ဖံးတၢ်မၤသ့ၣ်တဖၣ်အပူၤန့ၣ်လီၤ. Hi, and thank you to all to watching my channel, and thank you for support me. And I talk about today about the Bible and the temptation about temptation about and the man and woman. Okay, this is a Bible talk about this is not good thing. Someone, okay, adultery to some wife. This is a David do it in the Bible talk about that. We know. And then you know that Paul, Pastor Paul talk about temptation. You have to be run away. You are the Christ, okay? The Holy Spirit living in your heart. That's why you should be careful in the temptation. I want to thank you to all. Thank you. We will see you later. Bye bye.